ဂီၤလၢအဂ့ၤ ထံဖိသကိးဖိ ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တံၤသကိးသ့ၣ်, တဂီၤညါအံၤ ဟံးန့ၢ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် เกิดเหตุระเบิดในบ้าน คาดกลุ่มก่อความไม่สงบประกอบแล้วพลาด အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢမ့ၣ်ပိၢ်ပိၢ်ထီၣ်ဝဲဒၣ်လၢပှၤဒၢးတဖျၢၣ်အပူၤ, ဘၣ်တၢ်တယာ်ဝဲဒၣ်လၢပှၤအၢဖိသ့ၣ်တဖၣ် ပှၤလၢအဟူးဂဲၤ လၢ ภาคใต้ တကပၤန့ၣ်မး, အသုဝဲသ့ၣ်တဖၣ်န့ၣ် ထီထီၣ်မ့ၣ်ပိၢ် အဃိန့ၣ်ဒီး အတၢ်တပျးပိၢ်ထီၣ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 2 2026 ဖဲဂီၤခီ 7 နၣ်ရံၣ် 26 ပနံးန့ၣ်လီၤ. လၢ ภาคใต้ တပၤဒ်ပထံၣ်ဘၣ်လၢ အသုဝဲန့ၣ် ထီဒါပဒိၣ်နီၤ ဟူးဂဲၤပာ်လီၤမ့ၣ်ပိၢ်ခးသံ အဝဲပှၤဘၣ်မူဘၣ်ဒါထီဘိလီၤ. အဃိသတးဒီးန့ၣ်ဒီး တၢ်တဝီအံၤဘၣ်ဒီး အတၢ်တပျးန့ၢ်အီၤ ဖဲထီထီၣ်မ့ၣ်ပိၢ်ခါန့ၣ်ဒီး တၢ်ပိၢ်ထီၣ်န့ၢ်အီၤလီၤ. တၢ်ကစီၣ်ခိၣ်တီဖီလာ် တဲဝဲဒၣ်တၢ်ကဲထီၣ်သးန့ၣ် လၢယၣ်လါနၤဧၢ မ့ၣ်ပိၢ်န့ၣ်ပိၢ်ထီၣ်ဆူၣ်ဆူၣ်ကလဲာ်လၢပှၤဒၢးတဖျၢၣ်အပူၤ, အဃိန့ၣ်ဒီး ပှၤဘၣ်မူဘၣ်ဒါတယာ်ဝဲဒၣ်ဒုး ကမ့ၢ်ပှၤအၢဖိသ့ၣ်တဖၣ်ကူၣ်ထီၣ်ဖးလီၤ လၢတ့ထီၣ်ဝဲဒၣ် နီၢ်ကစၢ်ဒၣ်ဝဲအမ့ၣ်ပိၢ်မး ဝံၤဘျီန့ၣ်ဒီး ကလဲၤပာ်လီၤဝဲဒၣ်လီၤ. အဃိန့ၣ်ဒီး အတၢ်တပျးအဃိ မ့ၣ်ပိၢ်ပိၢ်ထီၣ် ပှၤဘၣ်မူဘၣ်ဒါကဘၣ်ကရီဆှၢဝဲဒၣ်ပှၤလၢအဘၣ်ဒိ လဲၤလၢတၢ်ဆါဟံၣ် ဝံၤဘျီန့ၣ်ဒီး ဘၣ်လူၤဃုကွၢ်ကဒီး ပှၤသွံၣ်လီၤကၠီၤလၢအဂုၤအဂၤလၢအစံၣ်သ့ၣ်တဖၣ်န့ၣ် မ့ၢ်အလဲၤအိၣ်က့ၤဖဲလဲၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီဖီလာ်ကန့ၣ်, ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ 3 2 2026 အဝဲဒၣ် တၢ်ကစီၣ်သန့တခါ ပကိးအမံၤလၢ စီၤဝီထီယၣ်လါ ပဒိၣ်အတၢ်ကစီၣ်သန့လီၤ. အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲတၢ်ကဲထီၣ်သးန့ၣ် လၢဖဲမနၤ ဖဲလါထီၣ် 2 သီ မုၢ်နၤခီ 8 နၣ်ရံၣ်န့ၣ် မ့ၣ်အူအဝံသးစူၤမ့ၣ်ပိၢ် ပိၢ်ထီၣ်ဝဲဒၣ်ဆူၣ်ဆူၣ်ကလဲာ်လၢပှၤဒၢးတဖျၢၣ် လၢတၢ်လီၢ်န့ၣ် ကိးဝဲဒၣ် หมู่ที่ 3 သဝီကိးဝဲအမံၤလၢ บ้านป่าโจ ตำบลยะลา อำเภอเมือง จังหวัดยะลา တဲဝဲဒၣ်ဖဲမ့ၣ်ပိၢ်ပိၢ်ထီၣ်ဝံၤအလီၢ်ခံန့ၣ် ပှၤဘၣ်ဒိဝဲဒၣ်နးတချုးတဂၤ အမံၤဝဲဒၣ်လၢ นายอัศรี ပှၤဘၣ်ကရီလဲၤဆှၢအီၤလၢတၢ်ဆါဟံၣ် လၢယၣ်လါအတၢ်ဆါဟံၣ်တဲဝဲဒၣ်, ဝံၤဘျီန့ၣ်ဒီး လၢပှၤဘၣ်မူဘၣ်ဒါလဲၤနုာ်လီၤသမံသမိးဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဖၢမုၢ်လီၤ. တၢ်မ့ၢ်လီၤတိၢ်လီၤဆီန့ၣ် တဲဝဲဒၣ်လၢ ကဒုးသ့ၣ်ညါကဒီးပှၤတဘျီကဒီးန့ၣ်လီၤ. ဒီးမ့ၢ်ဂ့ၤတလၢဂ့ၤ တၢ်ကစီၣ်န့ၣ်ကွဲးဝဲဒၣ်လၢ ပှၤလၢအဟူးဂဲၤ လၢထီထီၣ်ဝဲဒၣ်မ့ၣ်ပိၢ်ဒီးတၢ်ပိၢ်ထီၣ်တဘျီညါန့ၣ်ဒုး မ့ၢ်ပှၤအၢဖိလီၤ. မ့ၢ်ပှၤအၢဖိလီၤ. ယိၤကွဲးဝဲဒၣ်ကကအံၤ တဲဝဲ กลุ่มก่อความไม่สงบ ประสบเหตุขณะประกอบระเบิดแสวงเครื่อง คาดว่าในเหตุการณ์ยังมีสมาชิกในกลุ่มอีกประมาณสามสี่คนได้รับบาดเจ็บ และพากันหลบหนีออกไปในป่าด้านหลังบ้าน ပှၤဘၣ်မူဘၣ်ဒါန့ၣ် တယာ်ဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး ကအိၣ်ဝဲဒၣ်သၢဂၤဒီးလွံၢ်ဂၤ, ဖဲအသုဝဲထီထီၣ်မ့ၣ်ပိၢ်ခါန့ၣ်ဒီး အတၢ်တပျးဝံၤဘျီန့ၣ်ဒီး ပှၤအိၣ်တ့ၢ်တဂၤလီၤ လၢအနးတချုး, အိၣ်တ့ၢ်တဂၤလီၤ. လၢတၢ်တဂၤန့ၣ် ပှၤလဲၤဆှၢလၢတၢ်ဆါဟံၣ် မ့မ့ၢ်လၢအဂၤဖၣ်န့ၣ် စံၣ်ဝဲဒၣ်လၢပှၢ်ပူၤလၢပှၤသဝီလီၢ်ခံဖဲန့ၣ်လီၤမၢ်စၢၤတဲဝဲဒၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤဘၣ်မူဘၣ်ဒါ ယိၤကိးဝဲဒၣ်အမံၤလၢ กอง အဝံသးစူၤ မ့ၢ်ဝဲ กองอำนวยการรักษาความมั่นคง ပကိးလၢ กอรมน မး နီၣ်ဂံၢ် 4 လၢဟီၣ်ကဝီၤဖဲန့ၣ်န့ၣ်ဒီး အဝဲတုၤမ့ၢ်လၢဒိးန့ၢ်ဘၣ်ဝဲဒၣ်အတၢ်ကစီၣ်လၢမ့ၣ်ပိၢ်ပိၢ်ထီၣ်လၢပှၤဒၢးပူၤ ဝံၤဘျီလဲၤကွၢ်ဝဲဒၣ်ဒီးဆှၢဝဲဒၣ်ပှၤလၢ အဘၣ်ဒိလၢတၢ်ဆါဟံၣ် ဒ်သိးဒီးဘၣ်ကရီနုာ်လီၤကူစါယါဘျါအသးလၢဂ့ၢ်ဂီၢ်အူလီၤတဲဝဲ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါလၢလဲၤဖဲန့ၣ်သ့ၣ်တဖၣ်န့ၣ်ဒီး ဘၣ်ကဝီၤတံၢ်ဃာ်ဝဲဒၣ် area ဖဲန့ၣ်န့ၣ် ဒ်သိးဒီးပှၤသုတဟးထီၣ်ဟးလီၤတဂ့ၤ, ဝံၤဘျီန့ၣ် ပာ်ဃာ်ဝဲဒၣ်ဒိဃာ်ဝဲဒၣ်တၢ်ဂီၤတၢ်အုၣ်သးသ့ၣ်တဖၣ် ဝံၤဘျီန့ၣ်ဒီး ကဟးဃုက့ၤဝဲဒၣ်ပှၤလၢအဘၣ်ထွဲဒီးတၢ်ပိၢ်ထီၣ်တဘျီညါအံၤ မ့ၢ်တၢ်ဂ့ၢ်တၢ်ကျိၤန့ၣ် ဟဲသးကကလဲၣ်န့ၣ်လီၤ. ဝံၤဘျီကွဲးဝဲဒၣ်ကကအံၤ တကတီၢ်ဃီတဲဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး လူၤဃုတၢ်ကစီၣ်က့ၤလီၤ. လူၤပိာ်ထွဲဝဲဒၣ်ပှၤသွံၣ် ပှၤလၢအဘၣ်ဒိသ့ၣ်တဖၣ်န့ၣ်မး အစံၣ်အကျဲ အသွံၣ်န့ၣ် လီၤယွၤဝဲဒၣ်လၢကျဲလၢတၢ်ခံးကျါန့ၣ် တဲဝဲဒၣ် ပှၤကရီလူၤဝဲဒၣ် တဲဝဲအခိၣ်န့ၣ်လိၤဝဲဒၣ်လၢသဝီပာ်ကၠိ หมู่ที่ 3 ตำบลยะลา တဲဝဲဒၣ်ကကန့ၣ်န့ၣ် အဃိန့ၣ်ဒီး ပှၤလူၤအသုဝဲသ့ၣ်တဖၣ်ဒီးဘူးဘူးက့ၤလီၤ တဲဝဲ. ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါလၢလီၢ်ကဝီၤဖဲန့ၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ ဘၣ်ဃးဒီးတၢ်ပိၢ်ထီၣ်တဘျီညါအံၤ အသုဝဲကလူၤဃိထံက့ၤဝဲဒၣ် မ့ၢ်လီၤတံၢ်မ့ၢ်လီၤဆဲး ဒ်သိးဒီး တၢ်ဒ်အံၤသ့ၣ်တဖၣ် သုတအိၣ်လၢၤတဂ့ၤ အခီပညီန့ၣ်ဒီး ပှၤလၢအကဲထီၣ်ပှၤအၢပှၤသီသုတဟဲဟူးဂဲၤ လၢဒူပူၤသဝီပူၤဖဲဖဲန့ၣ်လၢၤတဂ့ၤ ကဲထီၣ်တၢ်လီၤဘၣ်ယိၣ် ကဲထီၣ်တၢ်လၢလီၤပျံၤလီၤဖုး လၢပှၤအိၣ်လၢဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး လၢကတၢၢ်န့ၣ်ဒီး အဝဲဃ့က့ၤဝဲဒၣ် တၢ်မၤစၢၤမး တဲဝဲဒၣ်ပှၤလၢမ့ၢ်ထံၣ်ဘၣ်ဖုး ပှၤလၢအဘၣ်ဒိဘၣ်ထံး ဒ်သိးဘၣ်ဒိလၢမ့ၣ်ပိၢ်ဧါ ဟးကူစါယါဘျါအသးလၢပှၤဒၢးလၢပှၤလီၢ်ဧါ လဲၤပှ့ၤကသံၣ်ကသီဧါ ဒ်န့ၣ်မ့ၢ်အိၣ်န့ၣ် တဲဝဲဒၣ်ဒုးသ့ၣ်ညါဘၣ် ပှၤဘၣ်မူဘၣ်ဒါလၢအဆိအချ့ မ့တမ့ၢ်ဘၣ်ခီန့ၣ်ဒီး အဝဲဒၣ်ဒုးသ့ၣ်ညါဒူသဝီခိၣ်နၢ်လၢအဆိအချ့တက့ၢ်. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ် တၢ်ကစီၣ်တခါအံၤ တၢ်ကစီၣ်သန့ကိးခါဒဲး ကွဲးလီၤသကိးဝဲဒၣ်ဃူဃူဖိးဖိးန့ၣ်လီၤ. တၢ်လၢပှၤဖးတၢ်အံၤန့ၣ် ဒ်သိးဒီးယသ့ၣ်ညါန့ၣ် အသုဝဲဘၣ်လီၤအိၣ်လၢသဝီပူၤလဲၣ်. အဝဲမုၢ်ဆါခီဒီး အဝဲအိၣ်လၢဒၢးပူၤကွၢ်ကၠိ ပှၤဘၣ်မူဘၣ်ဒါဟးဆှၣ်တၢ် ဟးနီၣ်ကါ ဟးနီၣ်စဲးကဲး ဟးကၠီၤကျိ ဟးလၢခီၣ် တၢ်လၢပှၤဘၣ်မူဘၣ်ဒါလၢဖးတၢ်အံၤန့ၣ် တၢ်အသုဝဲ ဘၣ်ဟံးမူဒါလၢဘၣ်လူၤဟ့ၣ်သီခါတၢ်ဘံၣ်တၢ်ဘၢဟးဒိးဆိ, ဝံၤဘျီန့ၣ်ဒီး ဘၣ်ဟ့ၣ်တၢ်ဘံၣ်တၢ်ဘၢ လၢကၠိမဲာ်ညါ, ဖဲကၠိထီၣ်ဆၢကတီၢ်ခါ ဘၣ်ဟ့ၣ်တၢ်ဘံၣ်တၢ်ဘၢလၢကၠိသရၣ်, အဃိန့ၣ် အသုဝဲအိၣ်လၢဒၢးပူၤန့ၣ် ကွၢ်ကၠိလီၤဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤက့ၤဖံးမၤသ့ၣ်ညါဝဲဒၣ်. အဃိသတးဒီးန့ၣ် မုၢ်ဆါခါဒီးကဲပှၤတဝီဖိမး မုၢ်နၤခီအယိးထီၣ်ကျိကၠီၤထီၣ်မ့ၣ်ပိၢ် အလဲၤမၤနၤကကန့ၣ်န့ၣ်, အဃိသတးဒီးသ့ၣ်ညါဝဲနတၢ်ဟူးတၢ်ဂဲၤခဲလၢာ်, အဃိန့ၣ်ဒီး တၢ်အဘျီအဘျီဒီး ဆိကမိၣ်သးကတပျၢ်ဝဲကကအံၤတဘျီဘျီသုန့ၣ်နီၤ. ဂ့ၤကလးလၢတသံဘၣ်, ဘၣ်ဆၣ်နာ်က့ဒီး ဆိကမိၣ်သးပှၤက သမံသမိးအဖးန့ၣ်လီၤ. မ့ၢ်တၢ်ဂ့ၢ်တၢ်ကျိၤန့ၣ် အလဲၤသးကလဲၣ် မၤသးကလဲၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.